ဘၣ်ဒီဒီးမဲာ်ဒီး, ဘၣ်ဒီမဲာ်ဒီးမး မၤလီၤစီခရံာ်ဟံၣ်ရၢဧၢ, သးပ့ၤနီၣ်တဘ့ၣ်ဒ် သးပ့ၤနီၣ်တသ့ဘၣ် တစိၤလၢခိၣ်ဃံမး Hello hello ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်ကိးဒံနီၢ်ဂၤဒဲး လၢတၢ်ယူးယီၣ်ပာ်ကဲသးပူၤ ဆၢကတီၢ်နၣ်ရံၣ်ဝဲဒုး ခရံာ်ပၢၢ်လီၤကဒီးဒ် ကဘိးဘၣ်သ့ၣ်ညါန့ၢ်သုတၢ်အိၣ်သးကိၢ်ကိၢ်လၢၤလၢၤ တထံၣ်လၢကီၢ်ပူၤတၢ်အိၣ်သးလၢဆၢကတီၢ်မုၢ်မဆါတနံၤ, ဒီးတချုးလၢဆူညါဘၣ်န့ၣ် ဆၢဂ့ၤဆၢဝါပုၢ်ဖိဝဲၢ်ဖိတံၤဖိသကိးဖိဒီပုၢ်ဒီဝဲၢ်ကိးဒံနီၢ်ဂၤဒဲး သုကဘၣ်ဆိၣ်ဂ့ၤဆိၣ်ဝါ ကညီဖိလၢဟီၣ်ခိၣ်ဒီဘ့ၣ်, တမ့ၢ်လၢယသူၣ်က့သးက့သူၣ်ဆါသးဆါသုဘၣ်, ဒီးကတဲပၠးသုတၢ်ဂ့ၢ်တၢ်ကျိၤတဆံးတက့ၢ်, အိၣ်ခိးဒိကနၣ်ဘၣ်, မ့ၢ်ကြၢးမ့ၢ်ဘၣ်, ကနၣ်မ့ၢ်မုာ်ဒီး စီၤခရံာ်ကမၤန့ၢ်သုလၢ လဲၤစိာ်လဲၤလဲၤလီၤ, မၤသုလၢအချ့လဲၤလဲၤလီၤ. အဃိဒီး သုကနၣ်မ့ၢ်မုာ် ကနၣ်မ့ၢ်ဘၣ်, ဟ့ၣ်ဂံၢ်ဟ့ၣ်ဘါ subscribe သးမ့ၢ်အါနီၤ. Okay okay ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ဧၢ, ဆၢကတီၢ်နၣ်ရံၣ်ဝဲအံၤဒ် မၤရှဲတကီၢ်ယူဘိယကနၤနီၤလီၤ. ကဘိးဘၣ်သ့ၣ်ညါဘၣ်သု, ပပှၤကလုာ်ကညီဖိလၢဟီၣ်ခိၣ်ဒီဖျၢၣ် ထံလီၢ်ကီၢ်ပူၤမ့ၢ်ထံချၢကီၢ်ချၢမ့ၢ်ဂ့ၤ, ပှၤမ့ၢ်အိၣ်န့ၣ် ပှၤတဲလၢသုးက့နွံတခးပယီၤဘၣ်. ဘၣ်ဆၣ်နာ်က့ဒၣ်လၢသုးက့နွံန့ၣ် အဝဲကဲဒၣ်ဝဲၤလီၢ်ခိၣ်သ့ၣ်, ဖဲမဟါန့ၣ် 12 နၣ်ရံၣ်န့ၣ် သုကနၢ်ဟူဘၣ်လီၤ. ဃုသ့ၣ်ညါလီၤတံၢ်လီၤဆဲး, လၢမ့ၢ်ဝ့ၢ်ထီၣ်တၢ်လီၢ်န့ၣ် သုကနၢ်ဟူဘၣ်ဖဲန့ၣ် ခီဖျိလၢသုးမုၢ်ဒိၣ်သ့ၣ်တဖၣ် အိၣ်ခိးဝဲဒၣ်ဒုၣ်ဒါခိၣ်ဒီးထီၣ်ဆှၢဝဲဒၣ်တၢ်အီၣ်သ့ၣ်တဖၣ်န့ၣ်န့ၣ်, ဒီးဝံၤဖဲန့ၣ်န့ၣ် အကါန့ၣ်လီၤတကျၢၢ်ခံခိၣ်, ဖဲ 12 နၣ်ရံၣ်န့ၣ် အကါလီၤတကျၢၢ်ခံခိၣ်ဝံၤလီၤန့ၣ် အပှၤန့ၣ် အ့ၣ်ဆါဘၣ်သးတဂၤ ဘၣ်ဒိခံဂၤ, မဟါတနံၤလီၤဝဲန့ၣ် တဲသုတတီလီၤနီၤ. အဃိန့ၣ် တၢ်လၢ သးမံညီၤန့ၣ် ကဖီယူၤန့ၣ် တပာ်ဖျါစုမ့ၢ်ဘၣ်ဖဲတဲန့ၣ်, အဃိန့ၣ် ပလိၣ်လၢကညီဖိသ့ၣ်တဖၣ်နီၤ ကဟ့ၣ်ဂံၢ်ဟ့ၣ်ဘါလိာ်သးတလိၣ်, ဆၢကတီၢ်ခဲတလိၣ်လၢဘၣ်ကတိၤဆါလိာ်သးလီၤဘီလီၤမုၢ်ဘၣ်မ့ၢ်ဧါနီၤ. တဂၤလၢသနၢၣ် တဂၤလၢဟီၣ်ကဝီၤ တဂၤလၢသုးက့, ဂဲၤဆၢထၢၣ်သကိးတၢ်ဃူတၢ်ဖိးတၢ်အဲၣ်တၢ်ကွံ, အဝဲန့ၣ်ဘိးဘၣ်သ့ၣ်ညါဘၣ်သုတပှၢ်ကတၢၢ်လီၤနီၤ. ဘၣ်မတၤလဲၣ် သုကထံၣ်ဘၣ်ခါဆူမဲာ်ညါန့ၣ် ကအါဒံး ပှၤဟူဒီးတဘျီတကဲးတဘျီတကဲးန့ၣ် ခါဆူမဲာ်ညါသုကနၢ်ဟူဘၣ်လီၤ. အဃိဒီးပမ့ၢ်ဟူဒီးန့ၣ် ပတဲဆါလၢသုးက့နွံတခးတၢ်ဘၣ် သုးက့နွံတခးပယီၤဘၣ်, နာ်က့န့ၣ်န့ၣ် ပှၤကိးဝဲလၢအဂၤန့ၣ် သုးက့နွံန့ၣ် ပယီၤကဟဲခးတၢ်လီၤဒ်လဲၣ်လီၤန့ၣ် အစံၣ်ဝဲတပူၤဘၣ်. နာ်က့န့ၣ် သုဝဲသ့ၣ်တမံဆူၣ်မံခ့ဘၣ် ခိၣ်ခိၣ်နၢ်ဝဲန့ၣ်သ့ၣ်တဖၣ်န့ၣ် ထီဘိန့ၣ်ပတဲလီၤ. ပှၤဆိကမိၣ်လၢ NCA ခးပယီၤတပူၤဘၣ်န့ၣ် တဘၣ်ဆိကမိၣ်တဂ့ၤနဟူဧါ. ပှၤမ့ၢ်အိၣ်ဘၣ်တဲဆါ တနီၤနီၤဘၣ်သုးမုၢ်သံၣ်ဘိခိၣ်နၢ်အိၣ်တၢ်မဲာ်ညါအသိး KNDO ကျါမတၤကျါ KNLA ကျါမတၤန့ၣ် ပှၤကိးဆါသူၣ်ဆါသးအိၣ်ဒီဒူၣ်, ပှၤတဲလၢ NCA တခးပယီၤဘၣ် NCA တခးပယီၤဘၣ်. တၢ်လၢပယီၤန့ၣ်မ့ၢ်ပဒုၣ်ပဒါလီၤ. လီၤဘၣ်လၢပဘၣ်ခးန့ၣ် ပဘၣ်ခးလီၤဝဲဒၣ်သး, လီၤဘၣ်လၢအိၣ်ဃိဒိဘၣ်အိၣ်ဃိဒိလီၤ. အံၤမဟါတနံၤန့ၣ် ပတဲသုလိၤတတီတီလီၤ. 12 နၣ်ရံၣ် တၢ်ဆၢကတီၢ်ဖဲန့ၣ် ဘၣ်တၢ်ထုးအီၤလၢမဲၢ်ပိၢ်န့ၣ် မဲၢ်ပိၢ်န့ၣ်သၢဖျၢၣ်, လီၤဘၣ်ဒိ ဘၣ်ဒိလၢကါတကျၢၢ်ဒီးခံခိၣ် လၢဟဲဆှၢတၢ်အီၣ် ဆှၢန့ၢ်ပယီၤတၢ်အီၣ်ကလီၤ ဆှၢဘၣ်တၢ်အီၣ်လၢ အဝဲန့ၣ် ဖုလီၤကိမ့ၢ်ဂ့ၤ လၢနိၣ်ဒ့တၢ်လူၤခိၣ်သပၤမ့ၢ်ဂ့ၤနီၤ. အဃိန့ၣ် ပတဲသးကညီဖိသ့ၣ်တဖၣ်နီၤ ပဘၣ်ဟ့ၣ်ဂံၢ်ဟ့ၣ်ဘါလီၤပသး ပဘၣ်အိၣ်ဃူအိၣ်ဖိး ဆၢကတီၢ်ဘၣ်လၢနၤယၤပဘၣ်ဃူလီၤ. အဃိန့ၣ်န့ၣ် ခီဖျိလၢ ပဝဲသ့ၣ်တဖၣ်ပမ့ၢ်ကညီဖိ လၢပတၢ်ဖံးတၢ်မၤဖီခိၣ်န့ၣ် ပကတိၤတၢ်တဘျီတခီၣ်န့ၣ် လီၤတိၢ်လီၤစးအိၣ်နီၤ ပတဟ့ၣ်ဆူၣ်ထီၣ်စ့ၢ်ကီးပသုးမုၢ်သံၣ်ဘိသ့ၣ်တဖၣ်အဂံၢ်အဘါဘၣ်. ကဲထီၣ်တၢ်ဂ့ၢ်ကၢ်စ့ၢ်ကီးလၢပသုးမုၢ်သံၣ်ဘိသ့ၣ်တဖၣ်အဂံၢ်အဘါ. အဃိန့ၣ် ထီဘိန့ၣ်ပတဲလီၤ တၢ်လၢသုးက့နွံနၣ်န့ၣ် အပှၤအိၣ်တၢ်မဲာ်ညါသ့ၣ်တဖၣ်တအိၣ်မံဆူၣ်မံခ့နီတဖုနီတလိၣ်ဘၣ်နီၤ. အဃိန့ၣ် ဘၣ်နၢ်ပၢၢ်လိာ်သးဖဲအတဲသးယဲန့ၣ် တမ့ၢ်လၢပသူၣ်က့သးက့ပှၤညီနီတဂၤဘၣ်. ပှၤမၤတၢ်ကစီၣ်ဖိတဂၤဒီးကိးဒံနီၢ်ဂၤန့ၣ် ပအဲၣ်ဒိးတဲသးလၢဂဲၤဆၢထၢၣ်သကိးတၢ်ဃူတၢ်ဖိးတၢ်အဲၣ်တၢ်ကွံပူၤ ဆီၣ်ထွဲမၤစၢၤလိာ်သး တဂၤလၢလီၢ်ကျဲတဂၤလၢသနၢၣ်ဒီး ဟ့ၣ်ကူၣ်ဟ့ၣ်ဖးလိာ်သး ပမ့ၢ်တဲလီၤလၢ NCA ပှၤ NCA ပှၤန့ၣ် ဘၣ်ဒိမးမးသုသ့ၣ် ဘၣ်တူၢ်ဆါသးမးမးလီၤနီၤ. အကွဲးတလီၤဘၣ် အကွဲးမ့ၢ်လီၤန့ၣ် ပှၤကၠိလီၤ. သုအိၣ်ခိးကနၣ်ကွၢ်ဒံး ကသီၣ်အါထီၣ်ဒံး ယတဲသုလၢအပူၤကွံာ်န့ၣ် ဝံၤလံမ့ၢ်ဧါ. ခိးလၢ တၢ်ဆၢကတီၢ်တၢ်ရဲၣ်တၢ်ကျဲၤဝံၤ သုကနၢ်ဟူဘၣ်ခါဆူမဲာ်ညါန့ၣ် 2023 ထီၣ်လၢသုဒွးကဘၣ်ဘၣ်လီၤတတီၤတီၤန့ၣ် လဲၤတတီၤတီၤဘၣ်မးကယီယီကယီယီလီၤနီၤ. ဘၣ်မတၤလၢသုးက့နွံဟီၣ်ကဝီၤသုထံၣ်ဒီးမ့ၢ် ကဘီယူၤဟဲဆှၢဒၣ်ပှၤမုၢ်လံၤမုၢ်ပှၢ်စံၣ်တုၤလၢယိၤကီၢ်ပူၤ ပှၤဘၣ်စံၣ်မံသုထံၣ်လီၤနီၤ. တၢ်လၢပယီၤန့ၣ် တယုၢ်နီတဘ့ၣ်ဘၣ် သုးက့နီတဘ့ၣ်ဘၣ်တုၤလၢအမၤလီၤန့ၣ် ဘၣ်မတၤသ့ၣ်ညါန့ၣ်ပှၤကညီကလုာ်လီၤ. ဘၣ်ဆၣ်သနာ်က့န့ၣ် သ့ၣ်ညါဝဲဒၣ်လၢ သုးန့ၣ်အဂံၢ်ဆူၣ်ဖဲလဲၣ်, သုးန့ၣ်အဂံၢ်စၢ်ဖဲလဲၣ်, သုးက့ဖဲလဲၣ်တဘ့ၣ်လဲၣ်, အဃိန့ၣ် အသုဝဲသ့ၣ်လူၤကရီဝဲဒၣ် လူၤပှီၢ်ပံၣ်ဆိဝဲ, ဒီးလၢမ့ၢ်ဘၣ်ဂီၢ်လၢအိၣ်တ့ၢ်သုးက့နွံအမတၤ, နဆိကမိၣ်သုးက့နွံပှၤတအိၣ်အီၤမးနီၤ, ထီဘိန့ၣ်ပတဲလီၤ. ပှၤဖီၣ်တၢ်စုကဝဲၤလၢတခးဒုၣ်ဒါပယီၤဘၣ်ဒီး ယဆိကမိၣ်တညီဘၣ်. အဃိန့ၣ် ဝဲန့ၣ်တၢ်တဲ ပတဲလိၤလိၤဖိလီၤ. ပဒိးန့ၢ်ဘၣ်တကန့ၣ် ကဲထီၣ်သူၣ်မံသးမုာ် ကဲထီၣ်သူၣ်ခုသးခုလီၤ. ခါဆူမဲာ်ညါသုကထံၣ်ဘၣ်ရၤဒံး ဘၣ်မတၤလဲၣ်န့ၣ် တၢ်လီၢ်တၢ်အိၣ်ဖဲန့ၣ်တကွဲးဒီး က့ၤလီၤကျဲတဘိန့ၣ် သုသ့ၣ်ညါလီၤမ့ၢ်ဧါ, အိၣ်လၢမဲာ်တဝဲထီၣ်ဒီးက့ၤလီၤလၢသူမွဲကျိတိၤဒီး သုကွၢ်ဒီးဂ့ၤဝဲသးမ့ၢ်ဧါ. အဝဲန့ၣ်ဟူးဒီးဒုး ကါလ့မတၤလ့ပှၤလၢဟံးန့ၢ်က့ၤပီၣ်ဃဲပီၣ်ဒီနံၤလီၤမး. အဃိန့ၣ်တဲသးကညီဖိသ့ၣ်တဖၣ်နီၤ ဂဲၤဆၢထၢၣ်သကိးလၢတၢ်ဃူတၢ်ဖိး, ဟ့ၣ်ဂံၢ်ဟ့ၣ်ဘါသကိးလိာ်သး, ဆီၣ်ထွဲသကိးလိာ်သးလၢတၢ်ထုကဖၣ်မ့ၢ်ဂ့ၤ, လၢဂံၢ်ဖိဘါဖိမ့ၢ်ဂ့ၤ, ဂဲၤဆၢထၢၣ်လၢတၢ်အဲၣ်တၢ်ကွံဖဲဒီးတဲသးထီဘိန့ၣ်နီၤ. ပမ့ၢ်ကနၣ်လၢ social media ပူၤဒီး နတဲလၢအဂ့ၤ ယၤတဲလၢအဂ့ၤ နဟံးအနၢၤ ယၤဟံးအနၢၤ လၢဒီး credit ရိၣ်မနုၤကလၢကစ့လီၤဝံၤလိာ်ဖဲန့ၣ်လီၤ. အဟ့ၣ်အဆိန့ၣ် တဟ့ၣ်နီတဂၤဘၣ်. ယၤနာ်က့ ယသးပှၢ်လံ ယမ့ၢ်တဟ့ၣ်အဆိဘၣ်. မ့ၢ်ဧါ, နာ်က့ယတသးထီၣ်ပှၤကညီနီတဂၤဘၣ်. ယအဲၣ်ပှၤကိးဂၤဒဲးလီၤ. ယတသးဆါယပှၤကလုာ်ဘၣ်. ယမ့ၢ်သးဆါယပှၤကလုာ်န့ၣ် ယကဘၣ်သးဆါဆိလၢဒုၣ်ဒါ. ယမ့ၢ်ပှၤခရံာ်ဖိလီၤ. ဒ်သိးပှၤတဂၤတဲဝဲဒၣ်, ပှၤတဂၤန့ၣ်အိၣ်ဒီးအကစၢ်ယွၤ ပှ့ၤဘၣ်ကစၢ်ယွၤအမံၤဒီး ယၢၤထီၣ်ဘၣ်ကစၢ်ယွၤထီဘိလီၤ. ခရံာ်နာ်က့န့ၣ် အကစၢ်ယွၤဝံၤယံာ်လီၤ. ပအဲၣ်ဒိးတဲသးဝဲန့ၣ် ယတဲနၢ်ပၢၢ်ဆိဝဲဒၣ် ပုၢ်ဖိဝဲၢ်ဖိတံၤဖိသကိးဖိမိၢ်ပၢ်သ့ၣ်တဖၣ်နီၤ. အဝဲန့ၣ် ယတဲဒၣ်န့ၣ် ယတမ့ၢ်လၢယတဲပှၤဂုၤပှၤဂၤဘၣ်. ပှၤလၢအတဲတဂၤန့ၣ် အသ့ၣ်ညါလီၤသးလီၤ. အဆှၢတၢ်ကလုၢ်န့ၣ်အိၣ်ခဲလၢာ်လီၤမးနီၤ. ယၤနာ်က့ယတဆှၢဆှၢဘၣ်မး လၢယၤန့ၣ်. အဃိန့ၣ် ဝဲပယီၤယံာ်လီၤမ့ၢ်ယၤ, ပှၤဘါသီခါဖိဒီးအယွၤအိၣ်ယံာ်လီၤ. ပှၤယူထံအီၤဒီးအယွၤအိၣ်ယံာ်လီၤ. ပအဲၣ်ဒိးတဲသးယၤန့ၣ် တဂၤလၢယွၤအိၣ်လီၤမၤတဘၣ်ဘၣ်. အဃိန့ၣ် ပဝဲန့ၣ် ပဂဲၤဆၢထၢၣ်လိၤလိၤဖိလီၤ. ပတထီဒါသုးနီတဖုဘၣ်. ကညီဖိလၢဂဲၤဆၢထၢၣ်ဖိတၢ်စုကဝဲၤန့ၣ် အထီဒါဒုၣ်ဒါမီၤစိရိၤန့ၣ် ပဟ့ၣ်ဂံၢ်ဟ့ၣ်ဘါအီၤလီၤ. အဝဲန့ၣ် ပတဲတၢ်ပျီပျီဖိရှဲရှဲဖိလိၤလိၤဖိလီၤ. ပတအိၣ်ဒ့ခံအိၣ်ဒီဃီၤဘၣ်. တယီၢ်ဒ့ခံချံဘၣ်. မ့ၢ်ယီၢ်ဒ့ခံချံလီၤတကျၢၤဃုာ်ဒီးဘၣ်ယွၤန့ၣ်. အဃိန့ၣ် ပပှၤကလုာ်ကညီဖိသ့ၣ်တဖၣ် ပအဲၣ်ဒိးတဲသး ပကဘၣ်ကွၢ်တၢ်ကိးကပၤဒဲး တဂၤဒီးတဂၤကဘၣ်နၢ်ပၢၢ်လိာ်သး, ပမ့ၢ်သ့ၣ်ညါလၢကညီဖိဒီး ပကမၤကညီတၢ်မၤ ပအဲၣ်ဒိးတဲသးယဲန့ၣ်. အဃိန့ၣ်န့ၣ် ထီဘိန့ၣ် ယနၢ်ဟူဘၣ်လၢပှၤမ့ၢ်အိၣ်တဲဆူးတဲဆါသးလီၤဘီလီၤမုၢ်တကးဘၣ် ဆိၣ်လိာ်သးထုးလိာ်သး, လၢတဘၣ်ခၢၣ်ဘၣ်ဒီး ပှၤဆိၣ်ဘၣ်ပကသံနါစိၤဝဲ ပတန့ၢ်တဲဘၣ်တၢ်တလၢၤဘၣ်. အဃိန့ၣ် ပှၤမ့ၢ်တဲတမံၤတမံၤန့ၣ်န့ၣ် အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးနီၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်. အဃိန့ၣ် ပှၤမ့ၢ်တဲကလဲၣ်ကလဲၣ်န့ၣ် ပခိၣ်ပနၢ်တၢ်ဖံးတၢ်မၤန့ၣ် အိၣ်လီၤထုးဝဲလၢခိၣ်နူာ်လီၤကယီယီကယီလီၤ. အဃိန့ၣ် ခါဆူမဲာ်ညါန့ၣ် သုကနၢ်ဟူဘၣ်အါဒံး ဘၣ်သ့ၣ်ကကဲလၢပှဲၤယံၤပှဲၤကီၢ်ဖးဒိၣ်အီၤ. အဃိန့ၣ် ပှၤဒိးဝဲလၢပကမၤတၢ်န့ၣ် မ့ၢ်ပဂံၢ်ပဘါအိၣ်ဆံးအါလဲၣ်, ပတၢ်စုကဝဲၤန့ၣ် ကနၢၤဆံးအါလဲၣ်, ပလီၢ်ပသးခဲလၢာ်လီၤမး ခဲအံၤန့ၣ် ပတၢ်ရဲၣ်တၢ်ကျဲၤအိၣ်ခဲလၢာ်လီၤမး. ဘၣ်ဆၣ်သနာ်က့အီၤလၢခီဖျိတသ့တဘၣ်ဖီခိၣ်န့ၣ် ပှၤကကၠီတၢ်, နာ်က့နမ့ၢ်အကီၢ်တဲန့ၣ် ပခိၣ်ပနၢ်သ့ၣ်တဖၣ်န့ၣ် တူၢ်ဆါသးဃးဃ့ညါ, သုးမုၢ်သံၣ်ဘိသ့ၣ်တဖၣ်န့ၣ် အိၣ်တၢ်မဲာ်ညါတူၢ်ဆါသးဃးဃ့လီၤ ယတဲလီၤ. စးထီၣ်လၢ KNDO KNLA န့ၣ် ပတဲလီၤတတီလီၤမး အိၣ်တၢ်မဲာ်ညါမ့ၢ်အိၣ်တၢ်လီၢ်ခံမ့ၢ်တူၢ်ဆါသးလီၤ ပှၤကိးညါပှၤတဲညါတနီၤဒီး တူၢ်ဝဲတသ့တူၢ်ဝဲတဘၣ်ဘၣ် သုးမုၢ်သံၣ်ဘိသ့ၣ်တဖၣ်န့ၣ် သးဟးဂီၤအိၣ်ဒီဒူၣ်, ပှၤသုးမုၢ်သံၣ်ဘိသုးဖိလၢတၢ်မဲာ်ညါသ့ၣ်တဖၣ်နာ်က့ တၢ်မၤဒီးပမၤလဲၤလိၤ တဲဝဲဒၣ်ပှၤတထံၣ်အီၤဘၣ် မ့ၢ်ဝဲတဲဆါလၢပကဲ NCA ပှၤကဲ NCA ပှၤ, ဘၣ်ဆၣ်တမ့ၢ်ဒ်န့ၣ်ဘၣ် တၢ်ဆၢကတီၢ်တလီၤဘၣ် အကွဲးတလီၤဘၣ်အဃိန့ၣ် မၤတသ့ဘၣ်. အဃိန့ၣ် ခဲအံၤန့ၣ် ပှၤတဲပၠးသုပျီပျီရှဲရှဲဖိလီၤ ယဟ့ၣ်ဒ်သု ယတဲပၠးသုလိၤလိၤလီၤ. တမ့ၢ်လၢယလံတၢ်လီတၢ်ဘၣ်, မ့ၢ်တနာ်သုဃိသ့ၣ်ညါလီၤတံၢ်လီၤဆဲး, သုးက့နွံမ့ၢ်ဧါတမ့ၢ်ဧါန့ၣ် သုဆဲးကျၢကွၢ် သုးက့နွံအခိၣ်နၢ်ဖဲန့ၣ် သုးခိၣ်ဒံကွဲးအမတၤ သုးခိၣ်တၢ်မျၢ်နီၤ ကၠီဘိခ့လ့ယါ ပှၤသ့ၣ်တဖၣ်န့ၣ် မ့ၢ်ဧါမ့ၢ်ဧါတမ့ၢ်ဧါ ကြၢးဒိၣ်တဲဒၣ်န့ၣ် အဃိန့ၣ် ဒ်သ့ၣ်ညါသုလီၤတံၢ်လီၤဆဲးလီၤနီၤ. တၢ်တမံၤတမံၤ ခါဆူမဲာ်ညါသုကနၢ်ဟူဘၣ်အါထီၣ်ရုၢ်လီၤ. အိၣ်ဒီးလၢသုဝဲသုဘၣ်ကၠီၣ်မဲာ်ကၠီၣ်နါလီၤ ပဘၣ်ဃုန့ၢ်မဲာ်ပိာ်အပှ့ၤလီၤ. ပဘၣ်ဃုန့ၢ်ကဲအပှ့ၤလီၤ. အဝဲန့ၣ်တဲသုပျီပျီဖိလီၤ. ပှၤလၢကဆီၣ်ထွဲမၤစၢၤန့ၣ် ညုၣ်လီၤသုစုသုခီၣ်န့ၣ်ဝံၤလီၤ. ကၠီၣ်မဲာ်ကၠီၣ်နါဟီ. အဃိန့ၣ် ခါဆူမဲာ်ညါသုကနၢ်ဟူဘၣ်တၢ်ရၣ်ဒံး, ပပှၤကလုာ်ကညီဖိသ့ၣ်တဖၣ်န့ၣ် ဂဲၤဆၢထၢၣ် လၢတၢ်နၢ်ပၢၢ်ဖီခိၣ် လၢတၢ်ပလီၢ်သူၣ်ပလီၢ်သးလီၤ. တထီဒုၣ်ထီဒါပှၤကညီနီတဂၤဘၣ်. အဃိန့ၣ် ပလိၣ်ဘၣ်ဒီးကညီဖိသ့ၣ်တဖၣ်ကအဲၣ်လီၤကွံလိာ်သး, တၢ်တဲဆူးတဲဆါန့ၣ် တမ့ၢ်လၢပတဲအဘျုးအဖှိၣ်အိၣ်လၢၤဘၣ်, ပတဲနာ်က့န့ၣ် ဘၣ်အ့ၣ်လိာ်သးဒီယုၢ်လီၤ. KTLA အမ့ၢ်ခးပယီၤန့ၣ်ဘၣ်လံ, KNLA အမ့ၢ်ခးပယီၤန့ၣ်ဘၣ်လံ, KNDO အမ့ၢ်ခးပယီၤန့ၣ်ဘၣ်လံ, ဟ့ၣ်ဂံၢ်ဘါသကိး, ဆီၣ်ထွဲသကိး, တလိၣ်တဲဆူးတဲဆါလၢၤဘၣ်. ထံတဘ့ၣ်ကီၢ်တဘ့ၣ်အပူၤန့ၣ် ပှၤတဖုန့ၣ်ဒုးတၢ်တသ့ဘၣ်, မ့ၢ်လၢသုးမုၢ်သံၣ်ဘိလၢလီၤဖးသ့ဘၣ် ကဟဲက့ၤဒီးကဘၣ်ပာ်ဖှိၣ်သး ကဘၣ်မၤသကိးတၢ်လီၤ. အဝဲန့ၣ်ထီဘိန့ၣ်ပတဲလီၤ. ကဒုးထဲ KNLA တဖုန့ၣ် ပှၢ်တဃဲၤဖိလီၤ, ကဒုးထဲ KNDO တဖုန့ၣ် ပှၢ်တဃဲၤလီၤ, ကဒုးထဲ KNLA KTLA တဖုန့ၣ် ပှၢ်တဃဲၤလီၤ. တၢ်ခဲလၢာ်န့ၣ် ပမ့ၢ်လီၤဖးထဲလဲၣ်လီၤဖးဘၣ်ဆၣ်သနာ်က့န့ၣ် ဟဲက့ၤဖီၣ်သးစု မၤသကိးတၢ်, ပကဒုးဖျိးပဒုးပဒါမီၤစိရိၤ, လီၢ်ခံကတၢၢ် ပမ့ၢ်မၤန့ၢ်ထံသဘျ့ကီၢ်သဘျ့န့ၣ် သုးက့နဆီလီၤနံၣ်ဒီဒူၣ်, မ့ၢ်တလီၢ်ကျဲဒီဒူၣ်ဒံး တၢ်ဂ့ၢ်ကီတအိၣ်ဘၣ်, ပကဘၣ်နၢ်ပၢၢ်သးဒ်န့ၣ်ဟီ. မ့မ့ၢ်လၢပဒုးပဒုးပဒါတလီၤပှီၤဘၣ်ဒီး နအဲၣ်ဒိးဟံးသးတၢ်စိတၢ်ကမီၤ ယၤအဲၣ်ဒိးဟံးသးတၢ်စိတၢ်ကမီၤဒ်လွဲၢ်လံဝဲန့ၣ် အီတနံၣ်နီၤဘၣ်, ကဲဒီးပယီၤတၢ်ဂံၢ်ဆူၣ်, ကဲလၢပဝဲနၤယၤသ့ၣ်တဖၣ်တၢ်ဂံၢ်စၢ် ပတဲသးယဲန့ၣ်. အဃိန့ၣ် ယဲန့ၣ် ထီဘိန့ၣ် ယဟ့ၣ်ဂံၢ်ဘါဘၣ်ကိးဂၤဒဲးလီၤ. ယတထီဒုၣ်ထီဒါနီတဂၤဘၣ်. အါလီၤလၢတိစၢၤမၤစၢၤ ယဘၣ်တိစၢၤမၤစၢၤဒီး ထီဘိန့ၣ် ယဆၢတဲာ်လီၤယသးလီၤ. အလီၢ်လၢပဘၣ်တိစၢၤမၤစၢၤ KNLA ဒီး ပဘၣ်ဂဲၤဆၢထၢၣ်တိစၢၤမၤစၢၤ, အလီၢ်လၢတိစၢၤဝဲဒၣ် KNDO ဒီး ပဘၣ်ဂဲၤဆၢထၢၣ်တိစၢၤမၤစၢၤ, အလီၢ်လၢတိစၢၤမၤစၢၤဝဲဒၣ် KTLA ဒီး ပဘၣ်ဂဲၤဆၢထၢၣ်တိစၢၤမၤစၢၤလီၤ. ပမ့ၢ်ပှၤကညီဖိဒ်သိးသိးလီၤ. ပမ့ၢ်ထီဒုၣ်ထီဒါလိာ်သးဒီယုၢ်တၢ်ဘျုးအဖှိၣ်တအိၣ်ဘၣ်. တကဲထီၣ်ဝဲဒၣ်ပဝဲသ့ၣ်တဖၣ်အတၢ်ဂံၢ်ဆူၣ်ဘါဆူၣ်ဘၣ်, ဒီးကကဲထီၣ်စ့ၢ်ကီးဒုၣ်ဒါတၢ်ဂံၢ်ဆူၣ်ဘါဆူၣ်, တကဲထီၣ်စ့ၢ်ကီးပယီၤသ့ၣ်တဖၣ်တၢ်လီၤမဲာ်ဆှးဘၣ်. ပယီၤသ့ၣ်တဖၣ်ဒုးလိာ်သးခးသံလိာ်သး အပှၤက့ၤခးဒီဒူၣ် ဘၣ်ဆၣ်န့ၣ် တကဲထီၣ်လီၤမဲာ်ဆှးဘၣ်. သုဝဲသ့ၣ်န့ၣ် ပာ်မဲာ်ပာ်နါဘၣ်လီၤ. လၢပဝဲကညီဖိသ့ၣ်တဖၣ်, ပတူၢ်လိာ်ဘၣ်ကလုာ်ဒူၣ်ဖိသ့ၣ်တဖၣ်, လၢအဘၣ်ကီဘၣ်ခဲကီၢ်ပယီၤအပူၤ ဟဲထီၣ်စံၣ်လၢပကျါ, ဒီးပဝဲဒၣ်ပကဲမိၢ်ကဲပၢ် ပကဲဝဲၢ် ပဘၣ်ဂဲၤဆၢထၢၣ်ပၠးဒိၣ်ပၠးတဲာ်လၢအဂ့ၤ ပအဲၣ်ဒိးတဲသးယဲန့ၣ်. အဝဲန့ၣ် ပတဲသုလိၤလိၤဖိ ရှဲရှဲဖိ ပျီပျီဖိလီၤ. ပအဲၣ်ဒိးတဲသးလၢတၢ်လၢအသဘံၣ်သဘုၣ်လၢကဲအီၤသ့ၣ်တဖၣ်န့ၣ် ဝံသးစူၤ မၤလၢာ်တဂ့ၤ ပတုာ်ကွံာ်အီၤ, ကျဲၤကလၢအဂ့ၤကတၢၢ် တဂၤလၢလီၢ်ကျဲ တဂၤလၢသနၢၣ် ပဂဲၤဆၢထၢၣ်သကိး, သုးက့တဘ့ၣ်ဒီးကီၢ်ဘ့ၣ်ဒဲး ပ အိၣ်ဒီးတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်နၢ်ပၢၢ်လီၤပသး, ဘၣ်ဃးလၢတၢ်ထီဒုၣ်ထီဒါအသး ဘၣ်ဃးလၢတၢ်ကတိၤဆါန့ၣ်န့ၣ် လီၤပျံၤလီၤဖုးဒိၣ်မး, ဒီးတကးဒံးဘၣ် တၢ်လၢတၢ်ကဲထီၣ်အသးန့ၣ် ယတပာ်ဒ့ပာ်ကမၣ်သုးမုၢ်သံၣ်ဘိလၢဖီၣ်တၢ်စုကဝဲၤလၢန့ၣ်သ့ၣ်တဖၣ်ဘၣ်. ယတဲပျီပျီဖိလီၤ. တၢ်ခဲလၢာ်ပှၤလၢအမၤတၢ်ကစီၣ် ပှၤအိၣ်လၢထံချၢကီၢ်ချၢဒ်သိး Karen Hero ဒိၣ်အံၤ လီၤပျံၤလီၤဖုးဒိၣ်မး, တဲတၢ်လီၤန့ၣ် အိၣ်ဒ့ခံအိၣ်ဒီဃီၤ, ယီၢ်ဒ့ခံချ့, တကပၤဒ့တခီဒ့အဃိန့ၣ် အသုဝဲသ့ၣ်န့ၣ် သူၣ်တမုာ်သးတမုာ်ဘၣ် ကွၢ်ဆံးကွၢ်တလီၢ်လီၤက့ၤသး ကဲထီၣ်တၢ်ဂံၢ်စၢ်. အဃိန့ၣ်န့ၣ် ယအဲၣ်ဒိးတဲသးတခါလၢ ပကဘၣ်ပလီၢ်က့ၤသးခါဆူမဲာ်ညါ ပှၤလၢမၤတၢ်ကစီၣ်ဖိသ့ၣ်တဖၣ်န့ၣ် ဟ့ၣ်ဂံၢ်ဘါသကိးလိာ်သး, ဂဲၤဆၢထၢၣ်သကိးတၢ်ဃူတၢ်ဖိးတၢ်အဲၣ်တၢ်ကွံပူၤအီၤ, ဆီၣ်ထွဲမၤစၢၤလိာ်သးအီၤ, တၢ်တမံၤတမံၤန့ၣ်န့ၣ် ယနၢ်ဟူဘၣ်စ့ၢ်ကီး လၢအပူၤကွံာ်မဟါက အဝဲန့ၣ်ယကတဲပျီပျီဖိလီၤ. ယမ့ၢ်တတဲဘၣ်တသ့ဘၣ်. ဖုဖုသုးက့ဃု ပဒီပုၢ်ဝဲၢ်ခွါဆ့ပျိၣ်ဝါဃ့ interview အီၤ မၤဝဲဒၣ်တဲလီၤတၢ်, အဝဲတဲတခါန့ၣ် မၤသး ယကနၣ်ထံန့ၣ် ဒ်သိးလၢအဝဲခွဲးတၢ်တစဲးဖိ, တမ့ၢ်လၢယသးထီၣ်ဘၣ် ယတဲနၢ်ပၢၢ်တစဲးဖိ, ပကဲမိၢ်ကဲပၢ်တဂၤလံ, ပကဘၣ်တဲတၢ်ဒ်လဲၣ်, ပကဘၣ်ဂဲၤဆၢထၢၣ်ဒ်လဲၣ်, ဒ်သိးလၢထံဖိကီၢ်ဖိကမျၢၢ်ဖိမ့ၢ်သုးမုၢ်သံၣ်ဘိသ့ၣ်တဖၣ် ကကဲတၢ်ဂ့ၢ်ဆူၣ်လၢအဂီၢ်ဒ်လဲၣ်န့ၣ် ပကဘၣ်ဂဲၤဆၢထၢၣ်သကိးတဲလီၤတၢ်ဂ့ၢ်ကတၢၢ်တခါလၢ အဝဲန့ၣ် ယနၢ်ဟူတၢ်ကစီၣ်နၤတၢ်အိၣ်လီၤ. အတၢ်သံကွၢ်အီၤ ထံလီၢ်ကီၢ်ပူၤတၢ်အိၣ်သး လၢသုးရ့ၣ် 100 သဲတၢ်လီၢ်တၢ်ကျဲလီၤ လၢ KTLA ဝဲၤလီၢ်ခိၣ်သ့ၣ် ဌာနချုပ် လၢ အဝဲန့ၣ် မဟါကတၢၢ်ဟဲကဲထီၣ်အသးန့ၣ်ဒီး KNDO သ့ၣ်တဖၣ်အိၣ်တၢ်လီၢ်တၢ်ကျဲဝဲန့ၣ်နီၤ, အူကြံၣ်ခံတၢ်လီၢ်တၢ်ကျဲသ့ၣ်တဖၣ်န့ၣ် အဝဲတဲဒၣ်ခီဖျိလၢဒုၣ်ဒါဟဲဒီးပှၤခး ပှၤတခးယဘၣ်ခးဝဲညီတဘၣ်ဒိနီတဂၤက့ဘၣ်, အဖျါလၢတဲပှၤခံဖုန့ၣ် မၤတၢ်ကါလၢတနၢ်ပၢၢ်ဘၣ် အပအိၣ်ယါန့ၣ် အဝဲခီပညီအပအိၣ်န့ၣ် အဝဲထံတဟါန့ၣ် ဖျါဒ်သိးလၢ အထံကမၣ်ဝဲဒၣ်ပသုးမုၢ်ဒိၣ် လၢ KNLA တကပၤတစဲးဖိ, အဝဲန့ၣ်ယတဲဒၣ်ပျီပျီဖိလီၤ. ပှၤလၢအမ့ၢ်ဒိကနၣ်တၢ်ကစီၣ်တခါလီၤတံၢ်လီၤဆဲး, မ့မ့ၢ်လၢအခိၣ်နူာ်ကံၣ်, မ့မ့ၢ်လၢအဆိကမိၣ်တၢ်ဘၣ်ဒီး အပဲာ်ထံနီၤဖးဝဲန့ၣ် ကဘၣ်လၢာ်တစဲးဖိ, ဘၣ်မတၤဒ်လဲၣ်န့ၣ် ပပာ်ပသးန့ၣ်တသ့ဘၣ်. တဘျီတခီၣ် တပလီၢ်သူပလီၢ်သးဘၣ် ဒုၣ်ဒါတုၤလၢနဂီၢ်ထံးတဘျီဃီန့ၣ် နမၤတဘၣ်ယံၤဘၣ်. မ့ၢ်ယၤ ပှၤတခးဒုၣ်ဒါဝဲအိၣ်ကဲဝဲလၢပှၤတရၢန့ၣ် မ့ၢ်ယၤ, ဒုၣ်ဒါမ့ၢ်ချုးနၤကသွဲၣ်နၤဒီး နမ့ၢ်ထံၣ်ဒီးနကဘၣ်သွဲၣ်ဝဲသ့ မ့ၢ်ယၤ. အဃိန့ၣ် အဝဲတၢ်ထံၣ်ဖဲန့ၣ်တကွဲးန့ၣ် မၤသးလီၤတိၢ်တစဲးဖိ ပတဲသး အဝဲန့ၣ်ကဲဒၣ်လိၤလိၤဖိလီၤ. အဒုးတၢ်အနံၣ်အလါပှဲၤပှဲၤန့ၣ်လံဒီး မ့ၢ်ယၤ, ပှၤဟဲထီၣ်ဒွဲၣ်အစခါဒီး အူအီၤဒီးကါ အူအီၤဒီးစဲးကၢ တကးဘၣ်အကျိမတၤပှၤနံၤတၢ်ဒံးဒီး ပှၤတခးပယီၤဘၣ်ဒ်ဒီးသ့ဝဲလဲၣ်. ဘၣ်ဆၣ်န့ၣ်ခီလၢပှၤခးတချုးတဒါဘၣ် ပှၤတချုးနီၢ်သးပာ်သး ပှၤတုၤတၢခံသၢအီၤန့ၣ် နမၤတသ့အီၤ ပအဲၣ်ဒိးတဲ. အဃိန့ၣ် အိၣ်ဖဲန့ၣ်တပူၤဃီတလိၤဃီန့ၣ် ပအဲၣ်ဒိးတဲလၢဂဲၤဆၢထၢၣ်သကိး လၢတၢ်ဃူတၢ်ဖိး ဟ့ၣ်ဂံၢ်ဘါသကိးလိာ်သး, ဒီးပက့ၤနၢ်ဟူလၢ KNDO မ့ၢ်ဂ့ၤ လၢ KNLA မ့ၢ်ဂ့ၤ ဒီးလၢ အဝဲန့ၣ် ဘူၣ်စးလိပှဲၤသ့ၣ်တဖၣ်မ့ၢ် တၢ်ဝ့ၤဝီၤလၢ drone လီၤန့ၣ် မၤသးပယီၤနီၢ်ဆိအခံ တၢ်မုၢ်ပြံပြါအသး လၢတၢ်ဘၣ်ဒိဘၣ်ထံးကအိၣ်လီၤမၤတဲတၢ်ပိၢ်န့ၣ်နီၤ. အဃိန့ၣ် မ့ၢ်တၢ်လၢအဂ့ၤလီၤ. ပှၤသ့ၣ်တဖၣ်နီၢ်ဆိဒၣ်ခံလံဒီး ပသုးရ့ၣ် 103 က့ၤထီၣ် ဟံးန့ၢ်မၤန့ၢ်ဂ့ၤတၢ်လီၢ်တၢ်ကျဲဒီး ပနၢ်ဟူဒီးပသူၣ်မံပသးမုာ်ဂ့ၤလီၤ. တၢ်ဂ့ၢ်ကီဒိၣ်ဘၣ်. ခါဆူမဲာ်ညါ ပကဘၣ်ပလီၢ်ပဒီလိာ်သး ပအဲၣ်ဒိးတဲသး သုးမုၢ်သံၣ်ဘိသ့ၣ်တဖၣ်န့ၣ် တဂၤဒီးကိးဒ့နီၢ်ဂၤဒဲး ပအိၣ်န့ၣ် ပကဘၣ်အိၣ်တၢ်ပလီၢ်ပဒီလီၤ. ဆၢကတီၢ်နၣ်ရံၣ်ဝဲဒၣ်ပတဲသုလိၤလီၤ. ထံလီၢ်ကီၢ်ပူၤန့ၣ် ထီဘိန့ၣ်ပတဲလီၤ တလိၣ်ဘှီဒီးတၢ်သူၣ်ထီၣ်လၢအဂ့ၤအဝါဘၣ်. ပမ့ၢ်ဘၣ်ဟးအိၣ်လၢတခိၣ်ကျါတကးကျါလၢ လၢထၢလၢအဖီလာ်နာ်က့ တလိၣ်သူၣ်ဆံးသးဆံးသူၣ်အဂီၢ်သးဂီၢ် ပတဲသး ပမၤန့ၢ်ပထံပကီၢ်မ့ၢ်န့ၣ်လီၤန့ၣ် okay ပဘှီဒီးပလီၢ်ပကျဲကွၢ်လၢပကဘှီဒီး ပဘှီဒီးတၢၣ်ဖးထီနာ်က့ တၢ်ဂ့ၢ်ကီဒိၣ်ဘၣ်. ဆၢကတီၢ်ခဲန့ၣ် ပဘၣ်ဂုာ်လၢပစုကဝဲၤခီၣ်ကဝဲၤ ပတၢ်ပီးတၢ်လီ လၢသုးမုၢ်သံၣ်ဘိသ့ၣ်တဖၣ် အဃၢၤအဃီၤ ကဘၣ်လၢပှဲၤဒီးသ့ၣ်တဖၣ် ပတဲသးယဲန့ၣ်. အဃိယတဲသးကညီဖိသ့ၣ်တဖၣ်နီၤ လၢတၢ်ကဲအသးမၤဂၤတပှီၢ်ဝဲန့ၣ်နီၤ ပှၤလၢကအဲၣ်ဒိးတိစၢၤမၤစၢၤဒၣ်ပသုးမုၢ်သံၣ်ဘိလၢသုးက့ဃု သုးရ့ၣ် 103 တၢ်လီၢ်တၢ်ကျဲသ့ၣ်တဖၣ်မ့ၢ်ဂ့ၤ KNDO မ့ၢ်ဂ့ၤနီၤ KNLA မ့ၢ်ဂ့ၤ KTLA မ့ၢ်ဂ့ၤနီၤ ပှၤသုမ့ၢ်အဲၣ်ဒိးတိစၢၤမၤစၢၤန့ၣ် သုကဃုကျဲဃုကပူၤ သုကဂုာ်ကျဲးစၢး လၢသုတၢ်ဆီၣ်ထွဲမၤစၢၤ မ့မ့ၢ် Karen Hero ဒီးလိၣ်ကိၢ်လိၣ်ဂီၤဘၣ် တသ့ဖဲအသ့ဒီးတၢ်နၢ်ပၢၢ်ဖီခိၣ်ဒီး Karen Hero ဒီးပျၢ်လီၤဒီး အဃိန့ၣ် ပဘိးဘၣ်သ့ၣ်ညါကညီဖိသ့ၣ်တဖၣ်တဂၤလီၤကျဲတဂၤ သနာ်က့ဆၢထၢၣ်သကိး တလိၣ်လၢဘၣ်ကွၢ်ဆံးကွၢ်တလီၤပဲာ်ထံနီၤဖးလိာ်သးဘၣ်. ပကဘၣ်အိၣ်ဃူအိၣ်ဖိး ပကဘၣ်ဟ့ၣ်ဂံၢ်ဘါသကိးလိာ်သး တၢ်မၤအိၣ်န့ၣ် ပကဘၣ်မၤ ပဖီၣ်တၢ်စုကဝဲၤန့ၣ် မ်သုကျိခိၣ်သုးတဲက့ၤလၢပအိၣ်တဂ့ၤ. ကျိခိၣ်မ့ၢ်က့ၤလၢပဒုၣ်ပဒါလီၤ. ပဖီၣ်တၢ်စုကဝဲၤ ပကျိခိၣ်ကဘၣ်လဲၤလၢမဲာ်ညါတပၤလီၤ. ပတဲတၢ်ပျီပျီဖိရှဲရှဲဖိလိၤလိၤဖိဘျၢဘျၢဖိလီၤအဝဲန့ၣ် ဘၣ်မတၤလဲၣ်တဘျီခါန့ၣ် ပှၤလၢအဖီၣ်တၢ်စုကဝဲၤသ့ၣ်တဖၣ်န့ၣ် သုအၢၣ်လီၤအီလီၤသး သုထံသုကီၢ်သုပှၤကလုာ်အဂီၢ် မ့ၢ်ဧါ. အဃိန့ၣ်န့ၣ် သုဘၣ်ဂဲၤဆၢထၢၣ်မၤလၢအဂ့ၤကတၢၢ် ယအဲၣ်ဒိးဟ့ၣ်ဂံၢ်ဘါသု ဘၣ်ဆၣ်သနာ်က့ဒီး ပအဲၣ်ဒိးတဲသးသုးမုၢ်သံၣ်ဘိလၢဟ့ၣ်လီၤတ့ၢ်အသးနီၤ လၢထံကီၢ်ပှၤကလုာ်အဂီၢ်သ့ၣ်တဖၣ်န့ၣ် တူၢ်ဆါခီၣ်ဆါသး ပှၤတဲအီၤထဲလဲၣ်တဲတဲ ဘၣ်ဆၣ်သနာ်က့န့ၣ် အသုဝဲသ့ၣ်န့ၣ် တတူၢ်ဆါ တတူၢ်ဆံးသးဆံးနီတဂၤဘၣ်. ဘၣ်ဆၣ်သနာ်က့ တၢ်ဆိကမိၣ်ဆိကမးတဘျီတခီၣ်ဒီး အိၣ်ဒီးတၢ်သူၣ်ဟးဂီၤဒီး တၢ်သူၣ်ဟးဂီၤသးဟးဂီၤဒီးအိၣ်လီၤ. ခီဖျိလၢပဝဲပကဲထံဖိကီၢ်ဖိကမျၢၢ်ဖိ ပအိၣ်လၢထံဖိထံချၢကီၢ်ချၢလၢပတဲဒၣ်ဖဲတၢ်ဘၣ်ပသး ပကၠီဒီးပမဲာ် ပတယူၤလီၤလဲၤလိၤ ကဘၣ်ဒိကၠီၤသူမနုၤလဲၣ် ကဘၣ်ဒိကၠီၤဝါမနုၤလဲၣ် ပတပဲာ်ထံနီၤဖးဘၣ်. အဃိန့ၣ်ကဲထီၣ်ဝဲဒၣ်လၢ ပသုးမုၢ်သံၣ်ဘိသ့ၣ်တဖၣ်တၢ်ဂံၢ်စၢ်ဘါစၢ် အဃိန့ၣ် ကဲထီၣ်ဒၣ်တၢ်ဆိကမိၣ်ဖးဒိၣ်ဖးယီၤမးနီၤ ပတဲသး အဃိန့ၣ် ပအဲၣ်ဒိးတဲသးကညီဖိသ့ၣ်တဖၣ် ကၠီမဲာ်ကၠီနါ စးထီၣ်တနံၤဒီးဆူမဲာ်ညါ ပကဘၣ်ဂဲၤဆၢထၢၣ်သကိး တၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်နၢ်ပၢၢ်လိာ်သး သုးက့တဘ့ၣ်ဒီးကိးဘ့ၣ်ဒဲး အလီၢ်လၢဆီၣ်ထွဲမၤစၢၤန့ၣ် ပကဘၣ်ဆီၣ်ထွဲမၤစၢၤ တလိၣ်လၢကွၢ်ဆံးကွၢ်တလီၤသုးက့နီတဘ့ၣ်ဘၣ်. တလိၣ်ဝဲကွၢ်ဆံးကွၢ်တလီၤသုးနီတဖုဘၣ်. သုမ့မ့ၢ်ပှၤကညီ, သုမ့ၢ်သ့ၣ်ညါလၢသုမ့ၢ်ပှၤကညီဒီးသုအီၣ်မ့ၤသုသီၣ်ဆ့, အဝဲန့ၣ်သုသူၣ်အိၣ်သးအိၣ်ဒီး သုဆိကမိၣ်ဘၣ်လီၤ ယတဲတၢ်ယဲန့ၣ်လီၤ. အဃိန့ၣ် ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်တရူးသရၣ်ကိးဒဲးနီၤ လၢတၢ်ယူးယီၣ်ပာ်ကဲသုအပူၤ, ဆၢကတီၢ်နၣ်ရံၣ်ဝဲဒီး ခရံာ်ကတဲပာ်ပှဲၤလီၤ. ဒီးပမ့ၢ်နၢ်ဟူအတၢ်လၢအလီၤတိၢ်လီၤဆီတဘျီဃီတဘျီဃီန့ၣ် ခရံာ်ကပာ်လီၤန့ၢ်သုထီဘိလီၤ. ပဂဲၤဆၢထၢၣ်သကိးလၢလီၢ်ကျဲ, လၢခံကတၢၢ်ဆၢဂ့ၤဆၢဝါဝဲဒၣ် ပုၢ်ဖိဝဲၢ်ဖိတံၤဖိသကိးဖိ မိၢ်ပၢ်ပှၤကလုာ်ကညီဖိကိးဒဲးနီၤ သုကဘၣ်ဆိၣ်ဂ့ၤဆိၣ်ဝါ, အဝဲန့ၣ်မ့ၢ်ဝဲဒၣ်ခရံာ်တၢ်ဆၢဂ့ၤဆၢဝါဘၣ်သုလီၤ. Bye bye.